စီဆှံလၢပကဟ့ၣ်ခီဟ့ၣ်နီၤလိာ်သးလၢတနံၤအံၤအခိၣ်တီမ့ၢ်ဝဲ ယိၤဟၣ်အဆၢဒိၣ် 13 အဆၢဖိ 35. တၢ်ဂ့ၢ်မိၢ်ပှၢ်န့ၣ် အဲၣ်လိာ်ကွံလိာ်သး, တၢ်ဂ့ၢ်မိၢ်ပှၢ်န့ၣ် အဲၣ်လိာ်ကွံလိာ်သး, တၢ်ကတိၤလၢညါ, လၢတၢ်အံၤ လၢသုအဲၣ်လိာ်ကွံလိာ်သုသးအဃိဒီး ပခဲလၢာ်ကသ့ၣ်ညါသုလၢသုမ့ၢ်ယပျဲၢ်ယဘီၣ်လီၤ. လံာ်စီဆှံတတီၤအံၤ မ့ၢ်ဝဲဒၣ်ကစၢၢ်ခရံာ်အတၢ်ကတိၤဆူအပျဲၢ်အဘီၣ်တဖၣ်အအိၣ်န့ၣ်လီၤ. ကစၢၢ်ခရံာ်သ့ၣ်ညါဝဲလၢအနၣ်ရံၣ်ဒီးတၢ်စုကဝဲၤသ့ၣ်တဖၣ်အပူၤ ကဘၣ်ဝဲလၢ ကဘၣ်ဟ့ၣ်လီၤကွံာ်အသးလၢပှၤဟီၣ်ခိၣ်ဖိတဖၣ်အဂီၢ်, ဒီးကကွၢ်အပျဲၢ်အဘီၣ်လၢကမၤဘူၣ်လဲၤကပၢန့ၣ်လီၤ. အဝဲအံၤမ့ၢ်ဒၣ်မၤလိအသီလၢကစၢၢ်ခရံာ်ဟ့ၣ်လီၤပှၤဟီၣ်ခိၣ်ဖိတဖၣ်, ကစၢ်ယွၤဟ့ၣ်လီၤပှၤဟီၣ်ခိၣ်ဖိတဖၣ် ဒ်သိးအကအဲၣ်လိာ်ကွံလိာ်အသးသကိးသကိး, ဒ်အအဲၣ်ပှၤအသိး, ကစၢၢ်ခရံာ်ဟ့ၣ်လီၤပှၤဒီးဒုးသ့ၣ်ညါပှၤလၢပကဘၣ်အဲၣ်လိာ်ပသးတဂ့ၤဒီးတဂ့ၤန့ၣ်လီၤ. တၢ်နီၤဖးတၢန့ၣ် အဲၣ်လိာ်ကွံလိာ်သး တၢ်ခဲလၢာ်ကဂၢၢ်ကျၢၤဝဲ, တၢ်နီၤဖးတၢ အဲၣ်လိာ်ကွံလိာ်သး တၢ်ခဲလၢာ်ကဂၢၢ်ကျၢၤဝဲ. တၢ်အဲၣ်တၢ်ကွံမ့ၢ်တၢ်အကါဒိၣ်လၢပှၤအဲၣ်သ့ၣ်ကိးဒံနီၢ်ဂၤဒဲးအဂီၢ်န့ၣ်လီၤ. လၢဟံၣ်တဖျၢၣ်အပူၤ တၢ်အဲၣ်တၢ်ကွံမ့ၢ်တအိၣ် ပသူၣ်ထီၣ်ဟံၣ်ဃီလၢအဂၢၢ်ကျၢၤတန့ၢ်ဘၣ်. ဒ်န့ၣ်အသိးစ့ၢ်ကီး တၢ်အိၣ်ဖှိၣ်တဖု ပမၤသကိးတၢ်တဖၣ် တၢ်အဲၣ်တၢ်ကွံ တၢ်ဃူတၢ်ဖိးမ့ၢ်တအိၣ် တၢ်အိၣ်ဖှိၣ်ဒိၣ်ထီၣ်ထီထီၣ်ဝဲတန့ၢ်ဘၣ်. တၢ်အဲၣ်တၢ်ကွံဟဲစိာ်န့ၢ်ပှၤတၢ်ဃူတၢ်ဖိး တၢ်ဒိကနၣ်လိာ်သး, ဒီးဟဲစိာ်စ့ၢ်ကီးန့ၢ်ပှၤတၢ်သူၣ်ခုသးခုန့ၣ်လီၤ. တၢ်သးခုမ့ၢ်အိၣ်ဒီးပှၤ, ကစၢ်ယွၤကသးခု ဒီးကစၢ်ယွၤကဆိၣ်ဂ့ၤပှၤလီၤ. ပကထံၣ်ဘၣ်ဖဲနဃ့မယၤ အဆၢဒိၣ် 8 အဆၢဖိ 11 န့ၣ်စံးဝဲ, အဂ့ၢ်ဒ်အံၤ, ယွၤတၢ်သးခုန့ၣ်မ့ၢ်ပဂံၢ်ပဘါလီၤ. လၢတၢ်န့ၣ်အဃိ လၢဟံၣ်ပူၤဃီပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, တၢ်အဲၣ်တၢ်ကွံကဘၣ်ဒိၣ်စိလၢပသးပူၤန့ၣ်လီၤ. တၢ်နီၤဖးခံ, အဲၣ်လိာ်ကွံလိာ်ပသး ပကတုၤထီၣ်ဘးလၢယွၤအဖိလီၤ. တၢ်နီၤဖးခံ, အဲၣ်လိာ်ကွံလိာ်သး ပကထီၣ်ဘးလၢယွၤအဖိလီၤ. 1 ယိၤဟၣ်အဆၢဒိၣ် 4 အဆၢဖိ 8 တုၤလၢ 10, ပှၤလၢအဒဲဘၣ်န့ၣ် တသ့ၣ်ညါဘၣ်ယွၤဘၣ်, အဂ့ၢ်ဒ်အံၤ, ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. ယွၤအတၢ်အဲၣ်တၢ်ကွံန့ၣ် အိၣ်ဖျါဝဲလၢပဂီၢ်လၢတၢ်အံၤ, ယွၤမၢလီၤအဖိခွါဆူဟီၣ်ခိၣ် ဒ်သိးပကမူလၢအဃိလီၤ. လၢတၢ်အံၤမ့ၢ်တၢ်အဲၣ်တၢ်ကွံ လၢပအဲၣ်ယွၤတမ့ၢ်ဘၣ်, မ့ၢ်ဝဲလၢအဝဲဒၣ်အဲၣ်ပှၤ, ဒီးမၢလီၤအဖိခွါ, ဒီးမၤပူၤမၤဖျဲးပတၢ်ဒဲးဘးလီၤ. ပမ့ၢ်အဲၣ်လိာ်ကွံလိာ်ပသးသပှၢ်ကတၢၢ်န့ၣ် ပကတုၤထီၣ်ဘးလၢယွၤအဖိသပှၢ်ကတၢၢ်လီၤ. တၢ်ကတိၤလၢခံ, အဲၣ်လိာ်ကွံလိာ်ပသးတဂ့ၤဒီးတဂ့ၤတက့ၢ်. တၢ်ခဲလၢာ်ကဂၢၢ်ဝဲကျၢၤဝဲ လၢပတၢ်ဖံးသကိးမၤသကိးအပူၤ, ဒီးလၢပတၢ်အိၣ်မူအပူၤန့ၣ်လီၤ. တၢ်ဘျုး, မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဖီဘျီစ့ၢ်နီၤ စံၣ်ညီၣ်ကွီၢ်လၢအသီ, ဒီးကမျၢၢ်သးဘိခဲလၢာ်သ့ၣ်သုဧၢ, ခဲအံၤဟ့ၣ်သုလၢတၢ်ယူးယီၣ်လီၤ. လၢတဟါညါအံၤ လံာ်စီဆှံလၢပကဟ့ၣ်ခီဟ့ၣ်နီၤလီၤသကိးပသးန့ၣ် ဖျါဝဲဒၣ်ဖဲ ယိၤဟၣ်အဆၢဒိၣ် 11 အဆၢဖိ 35, လၢတၢ်အံၤ လၢသုအဲၣ်လိာ်ကွံလိာ်သုသးအဃိဒီး ပှၤခဲလၢာ်ကသ့ၣ်ညါလၢသုမ့ၢ်ယပျဲၢ်ယဘီၣ်လီၤ. ဒီးတၢ်ဂ့ၢ်လၢတဟါညါအံၤန့ၣ် စံးဘၣ်ပှၤလၢ တၢ်အဲၣ်တၢ်ကွံမ့ၢ်တၢ်ဒုးနဲၣ်ဖျါထီၣ် တၢ်မ့ၢ်ခရံာ်အပျဲၢ်အဘီၣ်နီၢ်နီၢ်, ဒီးတၢ်ကတိၤလၢညါန့ၣ် ပကထံၣ်ဘၣ်ဖဲလံာ်စီဆှံအပူၤ ဖဲမးသဲအဆၢဒိၣ် 19 အဆၢဖိ 19 န့ၣ် စံးဘၣ်ပှၤလၢ အဲၣ်ပှၤလၢနဃုာ်ဒ်နအဲၣ်လီၤနသးန့ၣ်တက့ၢ်. ဒ်လံာ်စီဆှံစံးဘၣ်ပှၤ ပဘၣ်အဲၣ်ပှၤလၢပဃုာ်, ဒ်ပကအဲၣ်ပှၤလၢပဃုာ်, ပကအဲၣ်ပသကိး, ပကအဲၣ်ပှၤတဂၤလၢ်လၢ်ဂ့ၤ ဒ်ခရံာ်အဲၣ်ပှၤအသိးန့ၣ်တက့ၢ်. ဒီးတၢ်နီၤဖးတၢလၢတဟါညါအံၤန့ၣ် စံးဘၣ်ပှၤလၢ အဲၣ်ပှၤလၢနဃုာ်ဒီးမၤစၢၤအီၤတက့ၢ်. အဲၣ်ပှၤလၢနဃုာ်ဒီးမၤစၢၤအီၤန့ၣ်တက့ၢ်. ပကထံၣ်ဘၣ်ဖဲလံာ်စီဆှံအပူၤဖဲ မးသဲအဆၢဒိၣ် 19, မးသဲအဆၢဒိၣ် 9 အဆၢဖိ 36 ဒီးဆူအမဲာ်ညါန့ၣ်, နီၢ်တဘံၣ်သးနီၢ်ဒီးကါနီၢ်ကစၢ်ဒၣ်ဝဲန့ၣ် အဝဲဒၣ်န့ၣ်တမ့ၢ်ဝဲဒၣ် ပှၤကဲဒိၣ်ဘၣ်, မ့ၢ်ဝဲဒၣ်ပှၤဖှီၣ်ဖိတဂၤလီၤ. ဘၣ်ဆၣ်သနာ်က့န့ၣ် အဝဲဒၣ်န့ၣ် ဟးထၢဝဲဒၣ်တၢ်ကံးညာ်ဖိလၢန့ၣ်လံအံၤဒီး အဝဲဒၣ်ဟ့ၣ်ဟဲက့ၤဆါလီၤဝဲဒ်သိးအခံဖိတဘ့ၣ်, ဒီးဟ့ၣ်ခီဟ့ၣ်နီၤဝဲဒၣ်တၢ်ဆူပှၤလၢအဖှီၣ်အဃုာ်န့ၣ်လီၤ. ဒီးတယံာ်တမီၢ်ဘၣ်ဒီး ပမ့ၢ်တဲမးလၢတၢ်ကတိၤအဖုၣ်န့ၣ် နီၢ်တဘံၣ်သးနီၢ်ဒီးကါန့ၣ် တၢ်ဆါအီၣ်ဒီးအဝဲဒၣ်န့ၣ်သံကွံာ်ဝဲ, ဒီးဖဲန့ၣ်ပှၤလၢအဖှီၣ်အဃုာ်သ့ၣ်တဖၣ်န့ၣ် ဒီးမုၣ်ကမဲလၢအဂၤသ့ၣ်တဖၣ်န့ၣ် သူၣ်အုးသးအုးဒီးဟီၣ်ဝဲဒၣ်လီၤ. ခီဖျိလၢအဝဲဒၣ်ဖဲအိၣ်မူဒံးအခါန့ၣ် အဲၣ်ပှၤလၢအဖှီၣ်အဃုာ် ဒီးမၤစၢၤပှၤလၢအဖှီၣ်အဃုာ်အဃိန့ၣ် ပှၤသူၣ်အုးသးအုးဒီးအီၤန့ၣ်လီၤ. ဒီးဖဲန့ၣ်ပှၤလဲၤကိးဝဲဒၣ်စီၤပ့းတရူး ဒ်သိးကဟဲက့ၤမၤမူလီၤဒၣ်က့ၤအီၤ, ဒီးပမ့ၢ်တဲမးလၢအဖုၣ်န့ၣ် စီၤပ့းတရူးန့ၣ်ဟဲဒီးမၤမူလီၤဒၣ်က့ၤဒီးအဝဲဒၣ်န့ၣ် မူလီၤဒၣ်က့ၤန့ၣ်လီၤ. အဃိသတးဒီးပကွၢ်လိဝဲဒၣ်နီၢ်တဘံၣ်သးနီၢ်ဒီးကါအတၢ်အိၣ်မူဒၣ်ဝဲ, အဝဲဒၣ်ဖဲအိၣ်မူအခါန့ၣ် မၤစၢၤပှၤလၢအဖှီၣ်အဃုာ် ဒီးအဲၣ်ပှၤလၢအဖှီၣ်အဃုာ်အဃိဒီး ပကကွၢ်လိဝဲဒၣ်နီၢ်တဘံၣ်သးနီၢ်ဒီးကါန့ၣ်တက့ၢ်. ဒီးပဝဲတနီၤနီၤန့ၣ်မး လၢပသးပူၤန့ၣ်ကအိၣ်ဝဲဒၣ်လီၤ. ပတဲလၢပအဲၣ်ပှၤလၢပဖှီၣ်ပဃုာ်လီၤ. ဘၣ်ဆၣ်သနာ်က့န့ၣ် လၢပသးပူၤန့ၣ် တၢ်တအိၣ်နီတမံၤဘၣ်. အဃိသတးဒီး မ်ပသုတမ့ၢ်ပှၤဒ်န့ၣ်တဂ့ၤမး, ဒီးလံာ်စီဆှံစ့ၢ်ကီးစံးဘၣ်ပှၤလီၤ. တၢ်အဲၣ်တၢ်ကွံန့ၣ် မ်ပူၤဖျဲးဒီးတၢ်လီတၢ်ဝ့ၤန့ၣ်တက့ၢ်. တၢ်ဟ့ၣ်တၢ်အၢတက့ၢ်. ဒီးအိၣ်စဲဘူးဒီးတၢ်ဂ့ၤတက့ၢ်. ရိမ့ၤအဆၢဒိၣ် 12 အဆၢဖိ 9, တုၤလၢပတဲလၢပအဲၣ်ပှၤတဂၤလံန့ၣ်မး, သုတမ့ၢ်ထဲပထးခိၣ်အတၢ်တဲတဂ့ၤ, မ့မ့ၢ်တခီန့ၣ် ပကအဲၣ်အီၤလၢပသူၣ်ကံၢ်ပသးလဲန့ၣ်တက့ၢ်မး. ဒီးတၢ်ဂၤတမံၤန့ၣ် ပဝဲပှၤတနီၤနီၤ, ပဝဲတနီၤနီၤန့ၣ်မး ကတဲဝဲဒၣ်လီၤ ပှၤဂဲၤညိတအဲၣ်ယၤညိ ယအဲၣ်အီၤကဲဘၣ်မး, တနီၤနီၤန့ၣ် ကအိၣ်ဝဲဒၣ်လီၤမးလၢပသးပူၤန့ၣ်. အဃိဒီးပသုတမ့ၢ်ပှၤဒ်န့ၣ်စ့ၢ်ကီးတဂ့ၤမး. ဒီးလံာ်စီဆှံစ့ၢ်ကီးစံးဘၣ်ပှၤ ဖဲလူၤကၣ်အဆၢဒိၣ် 6 အဆၢဖိ 32 န့ၣ်, သုမ့ၢ်အဲၣ်ပှၤလၢအအဲၣ်သုဒီး သုဘျုးအိၣ်မနုၤတမံၤလဲၣ်. အဂ့ၢ်ဒ်အံၤ, ပှၤတၢ်ဒဲးဘးဖိတဖၣ် အဲၣ်ပှၤလၢအအဲၣ်အီၤစ့ၢ်ကီးလီၤ. မ်ပသုတလီၤဂာ်ဒီး ပှၤတၢ်ဒဲးဘးဖိတဒူၣ်အံၤတဂ့ၤမး, မ့မ့ၢ်တခီန့ၣ် ပကလီၤဂာ်ဝဲဒၣ်ဒီး ကစၢ်ယ့ၣ်ၡူးခရံာ်မး, ပှၤညၣ်သူမ့ၢ်ဂ့ၤ, ပှၤညၣ်ဝါမ့ၢ်ဂ့ၤ, ပှၤတခီပူဖိမ့ၢ်ဂ့ၤ, ပှၤခရံာ်ဖိမ့ၢ်ဂ့ၤ, အဝဲဒၣ်အဲၣ်ဝဲဒၣ်ကိးဂၤဒဲးလီၤမး. အဃိဒီးပကွၢ်လိဝဲဒၣ်ကစၢ်ယ့ၣ်ၡူးခရံာ်ဒၣ်ဝဲ အတၢ်အိၣ်မူန့ၣ်တက့ၢ်မး. ဒီးဖဲ 1 ယိၤဟၣ်အတၢ် အဆၢဒိၣ် 4 အဆၢဖိ 8 န့ၣ် စံးဘၣ်ပှၤ, ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. အဃိသတးဒီး ပကအဲၣ်လီၤကွံလီၤပသး, ဒီးပှၤတနီၤနီၤန့ၣ် ပမ့ၢ်မၤကမၣ်ဘၣ်တၢ်တစဲးန့ၣ်မး, အဝဲသ့ၣ်ထံၣ်ဝဲဒၣ်လီၤစူၤလီၤထီဖဲန့ၣ်လီၤမး. အဃိဒီး ပသုတမ့ၢ်ပှၤသ့ၣ်တဖၣ်အံၤတဂ့ၤမး, ပကအဲၣ်ပှၤလၢပခိၣ်ပဃၢၤ, ဒီးဒ်ကစၢ်ယ့ၣ်ၡူးခရံာ်အဲၣ်ပှၤမး, ပှၤဖှီၣ်ဖိမ့ၢ်ဂ့ၤ, ပှၤကဲထီၣ်မ့ၢ်ဂ့ၤ, ကစၢ်ယွၤန့ၣ်အဲၣ်ဝဲဒၣ်ခဲလၢာ်လီၤ. အဃိန့ၣ် ပှၤဖှီၣ်မ့ၢ်ဂ့ၤ, ပှၤယာ်မ့ၢ်ဂ့ၤ, ပှၤလၢအုမ့ၢ်ဂ့ၤ, ပှၤဂ့ၤမ့ၢ်ဂ့ၤန့ၣ် ပကဘၣ်အဲၣ်အီၤကိးဂၤဒဲးလီၤမး. ဒ်ကစၢ်ယ့ၣ်ၡူးခရံာ်အဲၣ်ပှၤဒီးဟဲတူၢ်သံအသးလၢပဂီၢ်န့ၣ် ပကွၢ်လိဝဲဒၣ်အီၤ, ဒီးပကအိၣ်မူထွဲဒ်ကစၢ်ယ့ၣ်ၡူးခရံာ်အိၣ်မူအသိးန့ၣ်တက့ၢ်. ဒီးဖဲလံာ်စီဆှံ 1 ယိၤဟၣ်အတၢ် အဆၢဒိၣ် 4 အဆၢဖိ 11, ပှၤလၢတၢ်အဲၣ်အီၤသ့ၣ်ဧၢ, ယွၤမ့ၢ်အဲၣ်ပှၤထဲထဲန့ၣ်ဒီး ဂ့ၤလၢပအဲၣ်လီၤကွံလီၤပသး သကိးသကိးစ့ၢ်ကီးလီၤ. အဃိသတးဒီး ဒ်ယွၤအဲၣ်ပှၤအသိးန့ၣ်မး ပကအဲၣ်လီၤကွံလီၤပသး, ဒီးပကအဲၣ်ပှၤလၢပဃၢၤ, ပကအိၣ်မူကဲထီၣ်ဒိဂ့ၤတဲာ်ဘၣ် လၢပှၤလၢပခိၣ်ပဃၢၤမ့ၢ်ဂ့ၤ, ပှၤလၢသ့ၣ်ညါခရံာ်မ့ၢ်ဂ့ၤ, တသ့ၣ်ညါခရံာ်မ့ၢ်ဂ့ၤအဂီၢ်န့ၣ်တက့ၢ်မး. လံာ်စီဆှံတၢ်ဘၣ်ထွဲန့ၣ် 1 တံၤမသ့း အဆၢဒိၣ် 4 အဆၢဖိ 11, 12, တၢ်န့ၣ်တဖၣ်မၤလိာ်ဒီးသိၣ်လိတက့ၢ်. နဲဒၣ်အံၤ, မ်နသုတဒုးမၤတရီတပါလၢ်လၢနသးစၢ်အဃိ လၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်အဒိအတဲာ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီတၢ်ဆှံအပူၤန့ၣ်တက့ၢ်. ဒ်လံာ်စီဆှံတၢ်ဘၣ်ထွဲတဆၢအံၤစံးဘၣ်ပှၤအသိးမး မ်သုတဒုးမၤတရီတပါပှၤလၢပသးစၢ်, ပဝဲသးစၢ်တနီၤနီၤန့ၣ် ပလီၤထွံလီၤယွၤဒိၣ်မး, မ်ပဟးဂီၤလၢ တၢ်မူၤတၢ်ဘှီးမ့ၢ်ဂ့ၤန့ၣ် ကအိၣ်ဝဲတသ့လီၤ. အဃိသတးဒီး မ်ပသုတလီၤဂာ်ဒီးပှၤသးစၢ်သ့ၣ်တဖၣ်တဂ့ၤမး, ပကကဲထီၣ်သကိး တၢ်ဒိတၢ်တဲာ်လၢပှၤလၢတစူၢ်က့ၤနာ်က့ၤဘၣ်တၢ်အဂီၢ်သ့ၣ်တဖၣ်န့ၣ်တက့ၢ်. ဒီးပကအဲၣ်ကကွံပှၤလၢပဃၢၤမး, လံာ်စီဆှံတဲဘၣ်ပှၤလီၤ. မ့မ့ၢ်မ်နကဲလၢတၢ်အဒိအတဲာ်အဃိသတးဒီး ပကကဲထီၣ်တၢ်အဒိအတဲာ်ပှၤလၢပခိၣ်ပဃၢၤမ့ၢ်ဂ့ၤ, ပှၤလၢအစူၢ်က့ၤနာ်က့ၤတၢ်မ့ၢ်ဂ့ၤ, တစူၢ်က့ၤနာ်က့ၤတၢ်မ့ၢ်ဂ့ၤ အမဲာ်ညါ, ဒ်သိးပှၤကသ့ၣ်ညါပှၤလၢပမ့ၢ်ခရံာ်အပျဲၢ်အဘီၣ်နီၢ်နီၢ် ခီဖျိပအဲၣ်လီၤကွံလီၤပသးအဃိန့ၣ်တက့ၢ်. တၢ်ဘျုး မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤပှၤယွၤပဂီၢ်မုၢ်လၢပခီၣ်ဒိကနၣ်တၢ်လၢတဟါညါန့ၣ်တက့ၢ်. တၢ်ဒိၣ်ပှၤပလီၢ်ဆ့ၣ်နီၤ စံၣ်ညီၣ်ကွၢ်လၢအတီ ဒီးကမျၢၢ်သးဘိလၢဟဲခဲလၢာ်သ့ၣ်သုဝဲခဲအံၤ ဟ့ၣ်က့ၤသုလၢတၢ်ယူးယီၣ်လီၤ. တၢ်ဂ့ၢ်မိၢ်ပှၢ်တၢၢ် တၢ်ဘှံးမ့ၢ်တၢ်ဒုးနဲၣ်ဖျါထီၣ် တၢ်မ့ၢ်ခရံာ်အပျဲၢ်အဘီၣ်နီၢ်နီၢ်. တၢ်ဖဲယိၤဟၣ်အဆၢဒိၣ် 13 အဆၢဖိ 15. အဂ့ၢ်ဒ်အံၤ, သုအဲၣ်လီၤကွံလိာ်သုသးအဃိဒီး ပှၤခဲလၢာ်ကသ့ၣ်ညါလၢသုမ့ၢ်ယပျဲၢ်ယဘီၣ်လီၤ. ပကမၤလိသကိးနီၢ်လိာ်သးတၢ်ဒီပုၢ်ဝဲၢ်အဂ့ၢ် ဖဲစံၣ်ညီၣ်ကွီၢ်အဖျိတၢ်ဆၢကတီၢ် ဒီးသးဝံၤလီၤဒိအိၣ်ထီၣ် လၢကီၢ်ယူဒၤအပူၤအဃိ, ဟံၣ်ဖိဃီဖိတဒူၣ်နီၣ်ဃုဝဲလၢကီၢ်မိၢ်အပူၤ တၢ်အီၣ်တၢ်အီ တၢ်အၢဖုၣ်အီပှဲၤအိၣ်ဝဲအဃိ, အဝဲသ့ၣ်လဲၤဝဲဆူကီၢ်မိၢ်အ ဒ်သိးကအိၣ်ဝဲဖဲအဆၢကတီၢ်ဝဲန့ၣ်လီၤ. ဖဲနီၢ်လိာ်သးအဆၢဒိၣ် 1 အဆၢဖိ 2, ဒီးပှၤတဂၤမံၤမ့ၢ်စီၤအလံၤမ့လ့း, ဒီးအမါမံၤမ့ၢ်နီၢ်နၤအမံၤ, ဒီးပပၢ်ခံဂၤမံၤမ့ၢ်စီၤမၤဃလိၣ်, ဒီးစီၤက့လံအိၣ်လီၤ. အဝဲသ့ၣ်တဖၣ်န့ၣ် မ့ၢ်ပှၤအ့ၣ်ဖိရၤသးဖိ လၢဘ့းသလ့ဟ့ၣ် ယူဒၤလီၤ, ဒီးဟဲဝဲဆူကီၢ်မိၣ်အပူၤ, ဒီးအိၣ်ဝဲဖဲန့ၣ်လီၤ. အိၣ်ဝဲဖဲန့ၣ် 14 နံၣ်ဒီး စီၤအလံၤမ့လၢးသံဝဲ, ဒီးအဖိခွါခံဂၤန့ၢ်ဘၣ်အမါဂ့ၤ, ပှၤအမုၢ်အမံၤမ့ၢ်နီၢ် စီၤမၤဃလိာ်, ဒီး န့ၢ်ဘၣ်အမါလၢအမံၤမ့ၢ်စီၤနိၤ, နီၢ်အိၣ်လီၤပာ်ဝဲတဂၤလၢမ့ၢ်နီၢ်လိာ်သးလီၤ. အိၣ်ဝဲဖဲန့ၣ် 12 နံၣ်ဃၣ်ဃၣ်, ဒီးစီၤမၤဃလိာ် ဒီးစီၤကံလ့ၣ်သံဝဲခံဂၤလီၤလီၤ. ဖဲဆၢကတီၢ်န့ၣ် နီၢ်နၤအမံ နၢ်ဟူလၢအထံအကီၢ်ယွၤဆိၣ်ဂ့ၤဒီး ဟ့ၣ်လီၤကွံာ်တၢ်အီၣ်တၢ်အီအဃိလီၤ. အဝဲဒီးအဒဲၣ်ခံဂၤက့ၤကဒါက့ၤဆူအထံအကီၢ် ကီၢ်ယူဒၤလီၤ. ဖဲကလံၤကျဲ မၢအဒဲၣ်ခံဂၤက့ၤကဒါက့ၤဆူအမိၢ်အဟံၣ်လီၤ. မ့မ့ၢ်နီၢ်အိၣ်လီၤပာ် နိၣ်မူအမုၢ်ပှၢ်ဒီးက့ၤကဒါက့ၤဆူအလီၢ်ခံလီၤ. ဘၣ်ဆၣ်နီၢ်လိာ်သးတက့ၤကဒါက့ၤဆူအလီၢ်ခံဘၣ်. နီၢ်လိာ်သးစံးဝဲ, ဃ့ကညးယၤ, ယသးယသုတပီၢ်နခံတဂ့ၤန့ၣ်တဂ့ၤ. ဖဲနလဲၤယကလဲၤ, ဖဲနမံယကမံ, နပှၤကလုာ်ကကဲထီၣ်ယပှၤကလုာ်, နကစၢ်ကကဲထီၣ်ယကစၢ်လီၤ. အဝဲမ့ၢ်နီၢ်လိာ်သး အတၢ်ဒုးနဲၣ်ဖျါတၢ်တဲတၢ်ကွံ တၢ်သိၣ်သးအီဒ်သိးကကဲထီၣ်ခရံာ်အကျဲအဘီအမုၢ်နီၢ်လီၤ. နီၢ်လိာ်သးတမ့ၢ်ပှၤဟဲလီၤစ့လၢပှၤယူဒၤဖိဘၣ်. တခီအမ့ၢ်ဝဲစ့ၢ်ကီး ပှၤမိၢ်အမုၢ်တဂၤန့ၣ်လီၤ. လၢခံယွၤဆိၣ်ဂ့ၤနီၢ်လိာ်သး ဒီးထီၣ်ပှၢ်ဒီးစီၤဘိအါလီၤ. စီၤဘိအါထီၣ်ဖိစီၤအိၣ်ဘ့ၣ်, စီၤအိၣ်ဘ့ၣ်ထီၣ်ဖိစီၤယၡဲ, စီၤယၡဲထီၣ်ဖိစီၤဒၤဝံးလီၤ. ယွၤဟ့ၣ်လီၤပှၤအဖိလၢစီၤဒၤဝံးအဒူဖိတၢဖိအပူၤန့ၣ်လီၤ. မ့ၢ်စ့ၢ်ကီး နီၢ်လိာ်သးအစုအသွဲၣ်န့ၣ်လီၤ. ဖျါဖဲယိၤဟၣ်အဆၢဒိၣ် 3 အဆၢဖိ 16. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ ဒုးအခံလီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. တၢ်ကတိၤလၢခံ, ယသးအိၣ်စံးယါ ကစၢ်ခရံာ်အဲၣ်ပှၤဟီၣ်ခိၣ်ဖိ တုၤဒၣ်လဲာ်ဒုးသံအသး လၢသ့ၣ်ဖျိထူၣ်စုညါအလိၤ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤ ဒ်သိး လၢသုစီဆှံမိၢ်ပဖျဲးပတၢ်ဒဲးဘး မ်ကစၢ်ခရံာ်အတၢ်အဲၣ်ထူးထီၣ်ကလီၤဘၣ်လၢပလီၢ်ပဝဲကိးဂၤဒဲး ပကအဲၣ်လီၤကွံလီၤပသး ဒ်ပလဲၤယိၤဟၣ်အဆၢဒိၣ် 13 အဆၢဖိ 35 စံးဝဲ, လၢတၢ်အံၤလၢသုအဲၣ်လီၤကွံလၢသုသးဃီဒီး ပှၤခဲလၢာ်ကသ့ၣ်ညါလၢသုမ့ၢ်ပျဲၢ်ဘၣ်လီၤ. တၢ်ဘျုး. တၢ်ဘျုး. စံးကွၢ်လၢအသီ, ဒီးပှၤတၢ်ဆၢကတီၢ်ဘၣ် ဒီးပှၤပိာ်မုၣ်သ့ၣ် ယက့ၤသုဒီးယွၤလီၤ. လံာ်စီဆှံ ယိၤဟၣ်အဆၢဒိၣ် 13 အဆၢဖိ 35. လၢတၢ်အံၤ, လၢသုအဲၣ်လီၤကွံလိာ်သုသးအဃိဒီး ပှၤခဲလၢာ်သ့ၣ်ညါလၢသုမ့ၢ်ပျဲၢ်အဘီၣ်လီၤ. တၢ်ဂ့ၢ်, တၢ်အဲၣ်ဒိးကွံမ့ၢ်တၢ်ဒုးနဲၣ်ဖျါဒၣ်တၢ်မ့ၢ်ခရံာ်အပျဲၢ်အဘီၣ်နီၢ်နီၢ်. တၢ်ကတိၤလၢညါ, လံာ်ယိၤဟၣ်တဘ့ၣ် ပှၤကွဲးဒၣ်မ့ၢ်စီၤယိၤဟၣ်အဒီပုၢ်ဝဲၢ် ပှၤလၢအဘၣ်ပျဲၢ်အီၤ, ဒီးတၢ်ကွဲးအဆၢကတီၢ်န့ၣ်မ့ၢ်ဝဲဒၣ်ဖဲ ခန 90, ဒီးလီၤဆီန့ၢ်ဒံးလၢတၢ်သးခုကစီၣ်အဂၤ, ကွဲးဖျါထီၣ်ယ့ၣ်ၡူးဒ် ပှၤကညီနီၢ်နီၢ် ဒီးမ့ၢ်ယွၤနီၢ်နီၢ်စ့ၢ်ကီးလီၤ. ဒီးအတၢ်ခူသူၣ်န့ၣ်မ့ၢ်ဝဲဒၣ် တၢ်အဲၣ်ဒိးဘၣ်ဖျါထီၣ်ခရံာ်မ့ၢ်ကစၢ်ယွၤအဖိခွါနီၢ်နီၢ်, ဒီးပှၤလၢအစူၢ်က့ၤနာ်က့ၤတၢ်ကတိၤလၢတၢ်အဂ့ၤခီၣ်က့ၤန့ၢ်ဘၣ်တၢ်မူအထူအယိာ်, ဒီးပူၤဖျဲးလၢတၢ်စံၣ်ညီၣ်အဂ့ၢ်န့ၣ်လီၤ. ဘၣ်ထွဲဒီးလံာ်စီဆှံတတိၤအံၤ ပကမၤလိသကိး တၢ်နီၤဖးဒ်ကဟဲဝဲလၢလၢအသိးလီၤ. တၢ်နီၤဖးတၢ, တၢ်အဲၣ်ဒိးကွံ, 1 ကရံၣ်သူး အဆၢဒိၣ် 13 အဆၢဖိ 13. ဒီးခဲကနံၣ်အံၤ, တၢ်နၢၤတၢ်မုၢ်လၢ်တၢ်အဲၣ်ဒိးကွံ 3 မံးနံး, အိၣ်ဒၣ်သၢလီၤ. ဒီးတၢ်ဒိၣ်ကတၢၢ်လၢအကျါန့ၣ်မ့ၢ်ဝဲ မ့ၢ်တၢ်အဲၣ်တၢ်ကွံလီၤ. တၢ်လၢယအဲၣ်ဒိးတဲန့ၣ် တၢ်နၢၣ်ဒီးတၢ်မုၢ်လၢ်န့ၣ် အိၣ်ထီၣ်သ့န့ၣ်မ့ၢ်လၢတၢ်အဲၣ်အဃိလီၤ. ပှၤတဂၤန့ၣ် နမ့ၢ်အဲၣ်မး ပနၢ်အီၤသ့, ဒီးတုၤလၢပနၢ်အီၤသ့လံဘျီဒီး ပမုၢ်လၢ်တၢ်လၢအီၤသ့ဝဲဒၣ်စ့ၢ်ကီးန့ၣ်လီၤ. ပှၤတဂၤလၢပမ့ၢ်တအဲၣ်ဘၣ်န့ၣ် ပနၢ်အီၤတသ့ဘၣ်, ဒီးပမုၢ်လၢ်တၢ်လၢအီၤတသ့ဝဲဒၣ်စ့ၢ်ကီးဘၣ်န့ၣ်လီၤ. တၢ်အဲၣ်တၢ်ကွံန့ၣ် ကျုၢ်ဘၢကွံာ်တၢ်ကမၣ်ခဲလၢာ်လီၤ. လၢတၢ်န့ၣ်အဃိ ပအဲၣ်ကစၢ်ယ့ၣ်ၡူးခရံာ်အဃိ ပနၢ်ဒီးပမုၢ်လၢ်လၢမုၢ်တနံၤန့ၣ် ပကအိၣ်ဘၣ်ဒီးလံာ်ထူလီၤယိာ်လီၤ. တၢ်နံၣ်ခံ တၢ်မ့ၢ်ခရံာ်အပျဲၢ်အဘီၣ်နီၢ်နီၢ်, မးသဲအဆၢဒိၣ် 21 အဆၢဖိ 6. ဒီးအပျဲၢ်အဘီၣ်တဖၣ်လဲၤမၤဝဲဒ် ယ့ၣ်ၡူးမၢလီၤအသိး, လံာ်စီဆှံတဆၢအံၤ ကစၢ်ခရံာ်မၢလီၤအပျဲၢ်အဘီၣ်လၢ ကလဲၤန့ၢ်ကသ့ၣ်ယိၤဒ်သိး အဝဲကဒိးဝဲဖဲလဲၤဆူဝ့ၢ်ယရူၤၡလ့ၣ်အဆၢကတီၢ်န့ၣ်လီၤ. ဒ်န့ၣ်အသိးပဝဲနၤယၤစ့ၢ်ကီး ကစၢ်ခရံာ်အဲၣ်ဒိးဝဲလၢ ပကမၤဝဲဒ် တၢ်ဘၣ်အသးစ့ၢ်ကီးန့ၣ်လီၤ. တၢ်လၢပကဘၣ်မၤ, တၢ်လၢပကဘၣ်မၤ တဘျီဘျီကမ့ၢ်တၢ်လၢအကီအခဲ, တဘျီဘျီ ကနးကဖီၣ်ဝဲဒၣ်, ဘၣ်ဆၣ်ဖဲပမၤလိပှၤခရံာ်အတၢ်ဘၣ်အသးအဆၢကတီၢ်, ဖဲပှၤထံၣ်ပှၤပှၤသ့ၣ်ညါတဘျီဃီလၢပမ့ၢ်ခရံာ်အပျဲၢ်အဘီၣ်နီၢ်နီၢ်လီၤ. တၢ်ကတိၤလၢခံကတၢၢ်, ဒ်တၢ်ဂ့ၢ်တဲဘၣ်ပှၤအသိး, တၢ်ဂ့ၢ် တၢ်အဲၣ်တၢ်ကွံမ့ၢ်တၢ်ဒုးနဲၣ်ဖျါထီၣ်တၢ်မ့ၢ်ခရံာ်အပျဲၢ်အဘီၣ်နီၢ်နီၢ်, တၢ်နီၤဖးတၢ, တၢ်အဲၣ်တၢ်ကွံ, တၢ်နီၤဖးခံ, တၢ်မ့ၢ်ခရံာ်အပျဲၢ်အဘီၣ်နီၢ်နီၢ်. အဃိလၢပတၢ်အိၣ်ဖှိၣ်အပူၤ, တၢ်လၢအရ့ဒိၣ်ကတၢၢ်န့ၣ်မ့ၢ်ဝဲ ပကဘၣ်အိၣ်ဒီး တၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သး, မၤသကိးခရံာ်အတၢ်မၤလၢတၢ်သးတဖျၢၣ်ဃီန့ၣ်လီၤ. ပမ့ၢ်ဒုးနဲၣ်ဖျါထီၣ်ပတၢ်အိၣ်မူဒ်န့ၣ်ဒီး, ဖဲပှၤထံၣ်ပှၤအခါပှၤသ့ၣ်ညါတဘျီဃီလၢပမ့ၢ်ခရံာ်အပျဲၢ်အဘီၣ်န့ၣ်လီၤ. ယကမၤကတၢၢ်က့ၤအီၤလၢလံာ် ယိၤဟၣ်အဆၢဒိၣ် 13 အဆၢဖိ 30, လၢတၢ်အံၤသုအဲၣ်လိာ်ကွံလိာ်သုသးအဃိဒီး ပှၤခဲလၢာ်သ့ၣ်ညါသုမ့ၢ်ယပျဲၢ်ယဘီၣ်လီၤ. တၢ်ဂီၤဖိလီၤဆ့ၣ်နီၤ, စံၣ်ညီၣ်ကွီၢ်လၢအသီ, ပဝဲဒၣ်စ့ၢ်ကီးလၢအဘၣ်, ဒီးပမ့ၢ်ဘၣ်ဖိခဲလၢာ်ဧၢ, ယအဲၣ်လၢသး ယကဟ့ၣ်သုလၢယီၢ်လီၤ. အဆိယစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. လၢအဟ့ၣ်ပှၤတၢ်ခွဲးတၢ်ယာ်တၢ်တစဲးဒိၣ်, ဒီးပစံးအါထီၣ်အါလံာ်စီဆှံ ပမုၢ်ကျိၤခိၣ်နၢ်သ့ၣ်တဖၣ်, လၢအဒိဝဲန့ၣ်ဒီးပဝဲနူၤၡံလိၤဟံၣ်ဖိဃီဖိသ့ၣ်တဖၣ်, လၢတၢ်စံးတၢ်လၢတၢ်ဖိန့ၣ်လီၤ. ဒီးဒ်သိးဒီးပကဒိၣ်ထီၣ်လၢခိၣ်လၢသးဒီးပကဖးအါထီၣ်ကစၢ်ယွၤကလုၢ်ကထါအဂီၢ်န့ၣ်လီၤ. တနံၤအံၤ တၢ်ဂ့ၢ်လၢဘၣ်တၢ်ပလီၢ်န့ၣ်မ့ၢ်ဝဲဒၣ် တၢ်အဲၣ်တၢ်ကွံမ့ၢ်တၢ်ဒုးနဲၣ်ဖျါထီၣ်တၢ်မ့ၢ်ခရံာ်အပျဲၢ်အဘီၣ်နီၢ်နီၢ်, ဒီးလံာ်စီဆှံန့ၣ်ဖျါဝဲဒၣ်ဖဲ ယိၤဟၣ်အဆၢ 13 အဆၢဖိ 35, လၢတၢ်အံၤ လၢသုအဲၣ်လိာ်ကွံလိာ်သးအဃိဒီး ပှၤခဲလၢာ်ကသ့ၣ်ညါလၢသုမ့ၢ်ယပျဲၢ်ယဘီၣ်လီၤ. အဝဲအံၤမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်မၤလိာ်ပှၤန့ၣ်လီၤ. ဒီးဖဲအဆၢဖိ 34 န့ၣ် စံးဘၣ်ပှၤလၢ ယဟ့ၣ်သုတၢ်မၤလိာ်အသီတထံၣ်, ဒ်သိးသုကအဲၣ်လိာ်ကွံလိာ်သုသးသကိးသကိး, ဒ်ယအဲၣ်သုအသိး, ဒ်သိးသုကအဲၣ်လိာ်ကွံလိာ်သုသးသကိးသကိးလီၤ. ဒီးယဘၣ်လီၤယဲဒၣ်တၢ်နီၤဖးခံဘီလၢကဟဲလၢလၢအံၤအသိးန့ၣ်လီၤ. တၢ်နီၤဖးတၢန့ၣ် ခရံာ်အပျဲၢ်အဘီၣ်လၢအဂ့ၤန့ၣ် အိၣ်လၢပှဲၤဒီးသးတၢ်အဲၣ်တၢ်ကွံန့ၣ်လီၤ. ပဝဲဒၣ်မုၢ်ဖိစီၤပီလူးဒီးစီၤဘၤနၤဘးနၢ်ဟူဝဲလၢ ပှၤလုၢ်တၢ်အလိၣ်တဂၤဟဲစိာ်ဝဲဒၣ်ကျိၤပံၤဒ်သိးဒီး ကလုၢ်တၢ်ဒီးပဝဲမုၢ်န့ၣ်လီၤ. ဖဲန့ၣ်အခါ ပဝဲဒၣ်မုၢ်ဖိစီၤပီလူးဒီးစီၤဘၤနၤဘးဃ့ၢ်သဖိ ဒီးကွၢ်ကွၢ်အဖိအသီဒီးပှၤကဖုထီၣ်ဒီးစံးဝဲဒၣ် ယစံၣ်တဲၤတဲလီၤသုလၢတၢ်သးခုအကစီၣ်, ဒ်သိးသုကကွံာ်သ့ကွံာ်တၢ်ကလီကလီအံၤဒီး ဃၣ်ဃုာ်သုသးဆူ ကစၢ်လၢအမူ လၢအတ့လီၤမူခိၣ်ဒီးဟီၣ်ခိၣ်ဒီးကယဲၢ်တၢ်အိၣ်လၢအပူၤလီၤ. အဝဲဒၣ်ဟ့ၣ်လီၤသုလၢတၢ်ခဲလၢာ် ဒီးတပၢလီၤတ့ၢ်အကစၢ်ဒၣ်ဝဲဘၣ်လီၤ. ဒ်သိးပဝဲမုၢ်သ့ၣ်တဖၣ်အံၤ အဃုသုလုၢ်တၢ်တဂ့ၤအဂီၢ်ဒီး အတြီဝဲကီဒိၣ်မးန့ၣ်လီၤ. တုၤဒၣ်လဲာ်ပဝဲဒၣ်မုၢ်ဖိတဖၣ်အံၤ ပာ်တၢ်ကူၣ်အီၤလၢလၢ ဘူးအကသံၣ်သ့ၣ်ဒီးဘၣ်တၢ်တူၢ်ဝဲလၢဝ့ၢ်အချၢန့ၣ်လီၤ. မးသဲအဆၢဒိၣ် 14 အဆၢဖိ 13 တုၤလၢ 19 ပာ်ဖျါထီၣ်ဝဲဒၣ် ပဝဲဒၣ်မုၢ်ဖိခရံာ်အပျဲၢ်အဘီၣ်သ့ၣ်တဖၣ်အံၤ အိၣ်ဒီးတၢ်အဲၣ်တၢ်သးအိၣ်အပဝဲမုၢ်သ့ၣ်တဖၣ်အံၤ ဒ်သိးဒီး အတၢ်စူၢ်တၢ်နာ်သုတဟးဂီၤတဂ့ၤအဂီၢ်န့ၣ်လီၤ. အဝဲသ့ၣ်အိၣ်ဒီးတၢ်သးအိၣ်ဘၣ် တၢ်သးအိၣ် တၢ်အိၣ် တၢ်သးအိၣ်ဘၣ်ပဝဲမုၢ်အသးသမူ ဒ်သိးဒီးအသုတစူၢ်တၢ်ဟးဂီၤတဂ့ၤအဂီၢ်န့ၣ်လီၤ. ဒိးဘၣ်တၢ်မၤအၢမၤနးဘၣ်ဆၣ် စီၤပီလူးစံးဝဲဒၣ်, ယမ့ၢ်တစံၣ်တဲၤတဲလီၤဘၣ်ဒၣ်သးခုကစီၣ်ဘၣ်ဒီး ယကဘၣ်ဖှီၣ်လီၤ. 1 ကရံၣ်သူး အဆၢဒိၣ် 9 အဆၢဖိ 16 ခး. အဝဲအံၤမ့ၢ်ဝဲဒၣ်ခရံာ်ဖိတၢ်အဲၣ်လၢအဘျုးလီၤယွၤတၢ်အဲၣ်လၢယွၤအတၢ်ဖံးတၢ်မၤန့ၣ်လီၤ. သးသမူလၢအဂံၢ်စၢ်ဘါစၢ်န့ၣ် ဒိးဘၣ်တၢ်အဲၣ်အီၤလၢခရံာ်ဖိတၢ်အဲၣ်အဘီန့ၣ်လီၤ. အဃိဒီးတၢ်အဲၣ်တၢ်ကွံန့ၣ် မ့ၢ်တၢ်ဒုးနဲၣ်ဖျါထီၣ်တၢ်မ့ၢ်ခရံာ်ဖိတၢ်အဲၣ်အဘီနီၢ်နီၢ်, ဒီးမ့ၢ်တၢ်မၤလိထီၣ်ပှဲၤထီၣ်ဒီးတၢ်အိၣ်မူဒ်ခရံာ်အတၢ်အဲၣ်ဘၣ်အသးအသိးန့ၣ်လီၤ. တၢ်နီၤဖးခံ, ပကဘၣ်အဲၣ်လိာ်ပသးဒ်ယ့ၣ်ၡူးအတၢ်အဲၣ်အသိး, ဟီၣ်ခိၣ်ချၢအံၤတၢ်အဲၣ်မ့ၢ်တၢ်ကါဒိၣ်စ့ၢ်ကီးလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. လၢပဟံၣ်ပူၤဃီပူၤ, လၢပပှၤတဝၢပူၤ, ဒီးလၢပတၢ်အိၣ်ဖှိၣ်ပူၤ တၢ်အဲၣ်တၢ်ကွံတၢ်ဃူတၢ်ဖိး တၢ်နၢ်ပၢၢ်လိာ်သးမ့ၢ်တၢ်ကါဒိၣ်ကမးန့ၣ်လီၤ. တၢ်အဲၣ်မ့ၢ်တအိၣ်ပတၢ်မူန့ၣ် ကမၤသးဒ်ပှၤသံတဂၤအသိးလီၤ. အဃိန့ၣ် တၢ်အံၤန့ၣ်အိၣ်ဝဲဒၣ်ဟီၣ်ဖးဒိၣ်လၢပသးပူၤန့ၣ်လီၤ. လုၵ်ၣ်အဆၢ 13 အဆၢဖိ 1 လၢ 30 န့ၣ် ပဖးဒီးပထံၣ်ဘၣ်လၢ ဒီပုၢ်လၢကဘၢၣ်တချုးဘၣ်ဒံးဘၣ်ဒီး, ဒ်သိးအခးထီၣ်လၢကစူၢ်အပၢ်အအိၣ်ဒီး, ယ့ၣ်ၡူးသ့ၣ်ညါလၢအနၣ်ရံၣ်ဘၣ်ဝဲဒီး အအဲၣ်အကွဲဒၣ်ဝဲဒၣ်အဃိဒီး အဲၣ်ဝဲဒၣ်ကွံအကတၢၢ်လီၤ. ဒီးတုၤဟးထီၣ်အီၣ်ဘၣ်ဝဲဒီး, မုၣ်ကီၤလံၢ်ဒုးနုာ်လီၤတ့ၢ်ဝံၤလံလၢ စီၤၡံ, စီၤပံမိၣ်အဖိခွါစီၤယူဒၤအံၣ်စကၤရံယိၣ်အသး ဒ်သိးအကဟ့ၣ်လီၤယ့ၣ်ၡူးဒီးကစးလီၤကွံာ်န့ၣ်လီၤ. ဒီးတချုးလၢဘၣ်တၢ်စးလီၤကွံာ်အီၤဒံးဘၣ်ဒီး အဝဲဒၣ်အဲၣ်ဘၣ်ဒီးသးအိၣ်အပျဲၢ်အဘီၣ်ဒီးစံးဝဲဒၣ်, ဖဲယိၤဟၣ်အဆၢ 13 အဆၢဖိ 33 န့ၣ်, ဖိသ့ၣ်လံၤသ့ၣ်ဧၢ, ယအိၣ်ဒံးဒီးသုတစိၢ်ဖိဒီး သုကဃုယၤ, ဒီးဒ်ယစံးဘၣ်ပှၤယူဒၤဖိအသိးန့ၣ် ခဲကနံၣ်အံၤ ယစံးဘၣ်က့ၤသု, တၢ်လၢယလဲၤအလီၢ်န့ၣ်သုလဲၤတသ့ဘၣ်. ဒီးမၤလိာ်အပျဲၢ်အဘီၣ်ဒီးစံးဝဲဒၣ်, ဆၢဖိ 34 န့ၣ်, ယံာ်သုတမၤလိာ်အသီတထံၣ်, ဒ်သိးသုကအဲၣ်လိာ်ကွံလိာ်သုသးသကိးသကိး, ဒ်ယအဲၣ်သုအသိး, ဒ်သိးသုကအဲၣ်လိာ်ကွံလိာ်သုသးသကိးသကိးလီၤ. ဒီးအဆၢဖိ 30 စံးဒီးပှၤလၢ, လၢတၢ်အံၤ လၢသုအဲၣ်လိာ်ကွံလိာ်သး, လၢတၢ်အံၤလၢသုအဲၣ်လိာ်ကွံလိာ်သးအဃိဒီး ပှၤခဲလၢာ်ကသ့ၣ်ညါလၢသုမ့ၢ်ယပျဲၢ်ယဘီၣ်လီၤ. ယိၤဟၣ်အဆၢ 3 အဆၢဖိ 16, အဂ့ၢ်ဒ်အံၤ, ယွၤဟီၣ်ခိၣ်ဖိသ့ၣ်အဟ့ၣ်လီၤကွံာ်အဖိခွါတဂၤဃီ, ဒ်သိးပယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ကစၢ်ယ့ၣ်ၡူးခရံာ် အအဲၣ်ပှၤဒိၣ်မး, အဟ့ၣ်လီၤသးလၢပဂီၢ်လၢသ့ၣ်, လၢထူၣ်ညါလီၤအသူၣ်အထံဘၣ်ယိာ်လီၤဝဲဒီး ပှၤကပီၤလၢပတၢ်ဒၣ်ဘၣ်အဃိ, တချုးလၢအသံဒံးဘၣ်လဲၣ်, အဝဲဒၣ်မၤလိာ်ပှၤလၢပကဘၣ်အဲၣ်လိာ်ပသးသကိးသကိး ဒ်ကစၢ်ယ့ၣ်ၡူးခရံာ်အဲၣ်ပှၤအသိးန့ၣ်လီၤ. အဃိဒီးပဝဲတၢ်အိၣ်ဖှိၣ် ဟံၣ်ဖိဃီဖိ ဖိသၣ်သရၣ်သမါ ဘိၣ်ဘၢၣ်သ့ၣ်တဖၣ်, မ်ပက, ကစၢ်ခရံာ်မၤလိာ်ပှၤလၢ ပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သးန့ၣ်လီၤ. တၢ်သ့ၣ်တဖၣ်အံၤမ့ၢ်အိၣ်လၢပသးပူၤဒီး မုၢ်ကီၢ်လံၢ်ကဟဲမဟါကဝီၤတန့ၢ်ဘၣ်. ပကဘၣ်ဂုာ်ကျဲးလၢပတၢ်စူၢ်တၢ်နာ်, ဒီးပကဘၣ်ဂုာ်ကျဲးလၢပတၢ်အဲၣ်တၢ်ကွံန့ၣ်လီၤ. ပတဘၣ်ပျဲမုၢ်ကီၢ်လံၢ်ဟဲနုာ်လီၤလၢပသး ဒ်စီၤယူဒၤအံၣ်စကၤရံယိၣ်လၢအစးလီၤကွံာ်ကစၢ်ယ့ၣ်ၡူးခရံာ်အသိးန့ၣ်တဂ့ၤ. တၢ်ကတိၤလၢခံ, တၢ်အဲၣ်တၢ်ကွံကလုာ်ဘျုးဘျုးကယဲၢ် တၢ်လီၤသူၣ်လီၤကၢ တၢ်ဘၣ်ဒ့ၣ်ဘၣ်ကမၣ်ဒီးတၢ်သူၣ်ဟံးသးဟံးသ့ၣ်တဖၣ်န့ၣ်လီၤ. အဃိဒီးပဝဲဒၣ်ဖိစံးဘၣ်ပှၤလၢ တၢ်အဲၣ်တၢ်ကွံမ့ၢ်တၢ်ဒုးနဲၣ်ဖျါထီၣ်တၢ်မ့ၢ်ခရံာ်အပျဲၢ်အဘီၣ်နီၢ်နီၢ်, တၢ်နီၤဖးတၢ ခရံာ်အပျဲၢ်အဘီၣ်လၢအဂ့ၤန့ၣ် အိၣ်လၢပှဲၤဒီးသးတၢ်အဲၣ်တၢ်ကွံလီၤ. တၢ်နီၤဖးခံ, ပကဘၣ်အဲၣ်လိာ်ပသးဒ်ယ့ၣ်ၡူးအတၢ်အဲၣ်အသိး, 1 ကရံၣ်သူးအဆၢ 13 အဆၢဖိ 13, ဒီးခဲကနံၣ်အံၤ တၢ်နၢ်တၢ်မုၢ်လၢ်တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်တၢ်လီၤ. ဒီးတၢ်ဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. 1 ကရံၣ်သူးအဆၢဒိၣ် 13 အဆၢဖိ 4, တၢ်အဲၣ်တၢ်ကွံဝံသးစူၤတၢ်ဃဲၤဃဲၤဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပၢၢ်ဘၣ်အသးကဖၢလၢၤဘၣ်, တပၢၢ်ထီၣ်ထီဘၣ်အသးဘၣ်. အဃိဒီးပဝဲဒၣ်ဖိဟံၣ်ဖိဃီဖိသ့ၣ်တဖၣ် မ်ပကဒိၣ်ထီၣ်လၢတၢ်အဲၣ်တၢ်သးခုကစီၣ်ဒီးတၢ်အိၣ်ဖှိၣ်တၢ်ဖံးတၢ်မၤအါထီၣ်လၢပဝဲကိးဒံနီၢ်ဂၤဒဲးအလိၤန့ၣ်တက့ၢ်. မ်ခူအဖျဲၣ် ဒီးနံၣ်ထီၣ်သီခဲဆ့န့ၣ် ပဝဲဒၣ်ဖိလၢတၢ်အဲၣ်တၢ်ကွံတၢ်ဃူတၢ်ဖိးဒီး ပပူၤဖျဲးဒီးကါတၢ်ခဲအံၤအကလုာ်ကလုာ်န့ၣ် မ့ၢ်တၢ်ဆိကမိၣ်စ့ၢ်ကီးန့ၣ်လီၤ. တၢ်ဘျုး တၢ်ဘျုးကလီၤဆ့ၣ်နီၤ စံၣ်ညီၣ်ကွီၢ်လၢအသီ ဒီးကမျၢၢ်ဒီးပခဲလၢာ်သ့ၣ်ဧၢ, အခဲအံၤခဲကနံၣ်တလၢယီၢ်လီၤ. အဝဲ တဟါအံၤန့ၣ် ပတၢ်ကြၢးပူၤလီၤမး, အဃိန့ၣ် လၢတၢ်ကလုၢ်ကဝၤအခိၣ်တီဝဲန့ၣ်န့ၣ် အဖျါဝဲ တၢ်အဲၣ်တၢ်ကွံန့ၣ် တၢ်ဒုးနဲၣ်ဖျါထီၣ်တၢ်မ့ၢ်ခရံာ်အပျဲၢ်အဘီၣ်နီၢ်နီၢ်လီၤ. အဝဲ ပကလဲၤလၢတၢ်ကတိၤလၢညါ အဆိ စံးဘျုးဘၣ်ကစၢ်ယွၤ လၢဟ့ၣ်ယၤတၢ်ခွဲးတၢ်ယာ် တဟါအံၤ ယကဘၣ်တဲထီၣ် တၢ်ကစီၣ်အဂ့ၢ်အကျိၤတခါအံၤမး. အဝဲန့ၣ် တၢ်ဂ့ၢ်မိၢ်ပှၢ်န့ၣ် ဖျါဖဲယိၤဟၣ် 11 15, လၢတၢ်အံၤလၢသုအဲၣ်လိာ်ကွံလိာ်သုသးအဃိဒီး, ပှၤခဲလၢာ်ကသ့ၣ် သ့ၣ်ညါလၢသုမ့ၢ်တကလုာ်အဂီၢ်လီၤ. ဖဲလၢပှၤထံၣ်ပအိၣ်ဒီးတၢ်ဃူတၢ်ဖိး, တၢ်အဲၣ်လီၤကွံလိာ်သး, တၢ်ဆီၣ်လီၤသးဒီး ပအိၣ်ဒီးတၢ်မၤစၢၤလိာ်သးကဒဲကဒဲ လၢပတၢ်ပာ်သူၣ်ပာ်သးအိၣ်ဖျါလၢပှၤအမဲာ်ညါ ပှဲၤဒီးတၢ်အဲၣ်တၢ်ကွံ တၢ်သးကညီၤတဖၣ်အဃိဒီး ပှၤကသ့ၣ်ညါပှၤဒ်ပမ့ၢ်ဝဲ ခရံာ်အပျဲၢ်အဘီၣ် ခီဖျိပတၢ်ဟူးတၢ်ဂဲၤ ဒီးပတၢ်ဒိဝံတဲာ်ဘၣ်တဖၣ်န့ၣ်လီၤ. အဲၣ်ဒိးဟံၣ်ခီဟံၣ်နီၤ တၢ်ဖိတဆဲး လၢအဝဲ ခီဖျိလၢယကဘၣ်တဲတၢ်ကစီၣ် တၢ်ဂ့ၢ်မိၢ်ပှၢ်တခါအံၤန့ၣ်န့ၣ် ယလူၤဃုကွၢ်န့ၣ် အဝဲ ယထံၣ်ဘၣ်လၢအဝဲအဖီခိၣ်တဆၢန့ၣ် ဖျါဖဲယိၤဟၣ် 13, ယိၤဟၣ်အဆၢဒိၣ် 13 အဆၢဖိ 34 အဝဲကစၢ်ခရံာ်လၢအတချုးလၢ အကဘၣ်တူၢ်သံတၢ်လၢအဝဲကၠူၤဆူညါပူၤန့ၣ် အဝဲ အတဲတ့ၢ်ဝဲအပျဲၢ်အဘီၣ်တဖၣ်မးနီၤ. လၢဖဲယိၤဟၣ် 13 အဆၢဖိ 34 န့ၣ်, ယကဟ့ၣ်သုတၢ်မၤလိာ်အသီတထံၣ်, ဒ်သိးသုကအဲၣ်လိာ်ကွံလိာ်သုသးသကိးသကိး, ဒ်ယအဲၣ်သုအသိး, ဒ်သိးသုကအဲၣ်လိာ်ကွံလိာ်သုသးသကိးသကိးလီၤ. တၢ်တခါအံၤယကွၢ်န့ၣ် လၢညါ ယတၢ်လဲၤခီဖျိန့ၣ် လၢ ယအဲၣ်တၢ်သံထဲလၢ ပှၤလၢအဝဲအမုာ်လီၤယၤလီၤ. ဘၣ်လဲၣ်န့ၣ် နကွၢ်မးနီၤလၢတၢ်ကဲထီၣ်သး ဒ်သိးထံဂုၤကီၢ်သဲးမ့ၢ်ဂ့ၤ, နကွၢ်န့ၣ် ဒ်သိး ကီၢ်ဒိၣ်သ့ၣ်တဖၣ်လၢအမၤအၢမၤသီ ပပှၤကလုာ် ဝံၤဒီး ပပှၤကလုာ်ဘၣ်စံၣ်မၤအဖျီ လၢညါန့ၣ် အဝဲ ယသးဟ့တၢ်အိၣ်မးနီၤ. အဃိန့ၣ်ဒီး ယကွၢ်န့ၣ် တၢ်တခါအံၤန့ၣ် တမ့ၢ်လၢကစၢ်ခရံာ်တၢ်မၤလိာ်န့ၣ် ပဘၣ်အဲၣ်လိာ်ကွံလိာ်သး ပဘၣ်အဲၣ်ပှၤလၢပဃၢမးနီၤ. အဃိန့ၣ်ဒီး ဒ်သိးယၤတခီန့ၣ် ခီဖျိလၢတၢ်ကဲထီၣ်သးအံၤ တၢ်တူၢ်ဘၣ်ဒ်အံၤန့ၣ် ယအဲၣ်ဒိးပှၤလၢအမုာ်ဒီးယၤလီၤ. အဃိန့ၣ်ဒီး ယစံးဘျုးနီၢ်ကီၢ်မးနီၤ, တၢ်တခါအံၤတမ့ၢ်ဘၣ်. မ်လၢတဘျီန့ၣ် အဝဲယနၢ်ဟူဘၣ်ယသရၣ်တဂၤ အဝဲ အဃ့ဘါထုကဖၣ်တၢ်ခဲန့ၣ် ပှၤကဒီးကီၢ်ခိၣ်သ့ၣ်တဖၣ်လၢ မၤအၢမၤစူၢ် ပှၤကမျၢၢ်သ့ၣ်တဖၣ်န့ၣ်န့ၣ် မ်ဒ်သိးအဝဲအသးကပီၤလီၤက့ၤသးကသံဝဲအဂီၢ်န့ၣ် ပဘၣ်ဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ် ဆူၣ်ဆူၣ်မးနီၤ. ပတဲဝဲဒ်န့ၣ်အဃိန့ၣ်ဒီး ယနာ်ဝဲ ပှၤလၢအဝဲ ပအဲၣ်အီၤတသ့ တဖၣ်န့ၣ်သ့န့ၣ် ပဘၣ်အဲၣ်လီၤမး, ဒီးပကဘၣ်သ့ၣ်နီၣ်ကဒါက့ၤအီၤလၢတၢ်ထုကဖၣ်, ဘၣ်ဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်ဆူၣ်ဆူၣ်, အဝဲန့ၣ်မ့ၢ်ဝဲ တၢ်လၢ တၢ်ပာ်သူၣ်ပာ်သးတခါလၢ ပကဘၣ်အဝဲ မၤလိမၤပှဲၤမးနီၤ. အဃိန့ၣ်ဒီး ခီဖျိလၢအဝဲ ဒ်သိးပကအဲၣ်ကွံလိာ်သး ပကအဲၣ်ပှၤလၢပဃၢၤဒီးတသ့အဂီၢ်န့ၣ်န့ၣ် ယချုးကွၢ်ဒီး ယချုးကွၢ်ယထံၣ်ဝဲဒၣ် သၢထံၣ်, တၢတထံၣ်န့ၣ် ပှဲၤအီၤလီၤက့ၤသုသးတက့ၢ်. ဖျါဖဲမးသဲအဆၢဒိၣ် 4 အဆၢဖိ 14, လၢန့ၣ်လံ ယ့ၣ်ၡူးစံးတဲလီၤတၢ်, ဒီးစံးဝဲဒၣ်, ပှဲၤအီၤလီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်ဘီမုၢ်န့ၣ် ဘူးထီၣ်ဝဲလံ. အဝဲပကဘၣ်ပှဲၤအီၤလီၤက့ၤပသး, ဒီး ပကဟးဆှဲးကဒါက့ၤလၢတၢ်အိၣ်မူတၢ်အၢတၢ်သီတၢ်ဒဲးဘးတဖၣ်, ဆီတလဲက့ၤတၢ်အိၣ်မူ, တၢ်ပာ်သူၣ်ပာ်သး တၢ်ဖံးတၢ်မၤလၢအတဂ့ၤန့ၣ် ဝံၤဒီးအိၣ်မူက့ၤလၢတၢ်အိၣ်မူအသီ တၢ်လဲၤကျဲအသီ, ခံထံၣ်တထံၣ်အံၤန့ၣ် အဲၣ်ယွၤဒီးအဲၣ်ပှၤလၢတဃၢၤ, အဝဲအဖျါတ့ၢ်ဝဲလၢအဖီခိၣ်, ပစံးဘၣ်အသိး ယိၤဟၣ် 13 လၢတထံၣ်အံၤန့ၣ် လၢတထံၣ်အံၤန့ၣ် အိၣ်မူလၢတၢ်အိၣ်မူအသီလီၤ. ဘၣ်အိၣ်မူလၢတၢ်အိၣ်မူအသီ, ပကဘၣ် ပကဘၣ်ဆီတလဲက့ၤပသးလၢ အသူၣ်လၢသးအမ့ၢ်တၢ်အကါဒိၣ်တမံၤန့ၣ်လီၤ. တၢ်ကတိၤလၢခံ, ဒိကနၣ်ယွၤတၢ်သိၣ်တၢ်သီတဖၣ်တက့ၢ်. ယိးထီၣ်ထူၣ်စုညါဒီးအိၣ်ဖျးသုတက့ၢ်. ဘၣ်တ့ၢ်ကွံာ်တၢ်အိၣ်မူအလီၢ်လံ, တၢ်ပလီၢ်လီၤက့ၤသးန့ၣ်တက့ၢ်. ပကအဲၣ်လိာ်ကွံလိာ်ပသးဒီး မ်ပှၤကသ့ၣ်ညါလီၤလၢ, မ်ပှၤကသ့ၣ်ညါပှၤလၢပမ့ၢ်ခရံာ်အပျဲၢ်အဘီၣ်တနီၤန့ၣ်လီၤ. တၢ်ဘျုး. တၢ်ဒီးပှၤပျဲစ့ၢ်နီၤ, အိၣ်ဒီးစံၣ်ညီၣ်ဖီလာ်အသီ, ဒီးပှၤဖိဒၣ်စု ပတီၢ်လၢအဘၣ်, ဒီးကလုာ်ဒူၣ်ဖိလၢအအဲၣ်ခဲလၢာ်သ့ၣ်သုဧၢ, အခဲအံၤ ယကဟ့ၣ်သုလၢတၢ်ယူးယီၣ်လီၤ. တၢ်ဆိကတၢၢ်န့ၣ် သးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်မး, ခီဖျိလၢ အဝဲဒၣ်ကျဲဒၣ်ဆၢကတီၢ်လၢမုၢ်အိၣ်ဂ့ၤဒိၣ်မး, ပမ့ၢ်ကွၢ်လၢနံၣ်ပူၤကွံာ်န့ၣ် ပအိၣ်မူဘၣ်ပဝဲ ပလဲၤခီဖျိဘၣ်ပဝဲ ပပျဲဘၣ်ဒီးမုၣ်ကီၤလံၢ်တၢ်အၢတၢ်သီတၢ်ကီတၢ်ခဲ, ပထံၣ်မုၣ်ကီၤလံၢ်တၢ်အၢတၢ်သီတၢ်ကီတၢ်ခဲ ပမ့ၢ်ထံၣ်ဒိၣ်နီတမံၤဘၣ်အဃိန့ၣ် တဟါညါအံၤန့ၣ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးစံးဘျုးစ့ၢ်ကီး နိစံလိတၢ်အိၣ်ခိၣ်နၢ်သ့ၣ်တဖၣ် လၢအဒုးအိၣ်ထီၣ်ဝဲဒၣ်တၢ်ပြၢတၢ်ကတြူာ်ဝဲဒၣ်တၢ်စံၣ်တဲၤလိာ်လၢတနံၤညါအံၤန့ၣ်လီၤ. လံာ်စီဆှံဒ်တၢ်ဘၣ်ပနီၣ်အသိးန့ၣ် ဖျါဝဲဒၣ်ဖဲ ယိၤဟၣ်အခိၣ် 13 အဆၢဖိ 35, ယိၤဟၣ်အခိၣ် 13 အဆၢဖိ 35, လၢတၢ်အံၤ လၢသုအဲၣ်လိာ်ကွံလိာ်သုသးအဃိဒီး ပှၤခဲလၢာ်သ့ၣ်ညါလၢသုမ့ၢ်ယပျဲၢ်ယဘီၣ်လီၤ. တၢ်ကတိၤလၢညါတစဲးဒ်န့ၣ်လီၤ. လံာ်ယိၤဟၣ်တဘ့ၣ်အံၤန့ၣ်မ့ၢ်ဝဲဒၣ် စီၤယိၤဟၣ်အနိၣ်ကစၢ်ဒၣ်ဝဲအတၢ်ကွဲးန့ၣ်လီၤ. ဒီးကွဲးဝဲဒၣ်လံာ်ယိၤဟၣ်တဘ့ၣ်အံၤန့ၣ် ဖဲခးနး 90 န့ၣ်လီၤ. ဒီးလံာ်ယိၤဟၣ်တဘ့ၣ်အံၤန့ၣ် ဘၣ်တၢ်သ့ၣ်ညါစ့ၢ်ကီးလၢအကဲဝဲဒၣ် ဒုၣ်ဒါသးခုကစီၣ်အကျါတဘ့ၣ်ပာ်စ့ၢ်ကီးဝဲဒၣ်န့ၣ်လီၤ. မ့မ့ၢ်လၢယိၤဟၣ်အခိၣ် 13 အဆၢဖိ 35 တစုအံၤန့ၣ် ကစၢ်ယ့ၣ်ၡူးကတိၤဘၣ်ဃးဝဲဒၣ်ဒီး အပျဲၢ်အဘီၣ်သ့ၣ်တဖၣ်, ကတိၤဟ့ၣ်ဂံၢ်ဘါဝဲဒၣ်အပျဲၢ်အဘီၣ်သ့ၣ်တဖၣ် တချုးလၢအဝဲအသးသမူကတုၤလၢ ကဘၣ်တၢ်ဟ့ၣ်လီၤဒံးဘၣ်န့ၣ် အဝဲဒၣ်ကတိၤစံးဘျုးဝဲဒၣ် အပျဲၢ်အဘီၣ်လၢလံာ်စီဆှံတစုညါန့ၣ်လီၤ. လၢလံာ်စီဆှံတစုအဖီခိၣ်န့ၣ် ယပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ခရံာ်ပျဲၢ်ဘီၣ်တံၢ်နီၢ်အတၢ်ပနီၣ်, ခရံာ်ပျဲၢ်ဘီၣ်တံၢ်နီၢ်အတၢ်ပနီၣ်, ဒီးခီဖျိလၢတၢ်ဆၢကတီၢ်ဆှၢအဃိသတးန့ၣ် ယပာ်လီၤတၢ်နီၤဖးထဲတထံၣ် လၢအမ့ၢ်ဝဲဒၣ် တၢ်နီၤဖးတထံၣ်, တၢ်နီၤဖးတထံၣ်လၢယပာ်လီၤန့ၣ်မ့ၢ်ဝဲဒၣ် ပာ်ဖျါတၢ်အဲၣ်ပှၤလၢပဃုာ်, ပာ်ဖျါတၢ်အဲၣ်ပှၤလၢပဃုာ်. ဖဲလူၤကၣ်အဆၢဒိၣ် 10 အဆၢဖိ 30 တုၤလၢ 37 န့ၣ် ပကတဲဘၣ်ဃးဝဲဒၣ်ဒီးကစၢ်ယ့ၣ်ၡူးခရံာ်တဲဝဲဒၣ်ပှၤတဂၤအဂ့ၢ်န့ၣ်လီၤ. ပှၤတဂၤလၢကစၢ်ယ့ၣ်ၡူးခရံာ်တဲဝဲဒၣ်အဂ့ၢ်န့ၣ် မ့ၢ်ဝဲဒၣ်မတၤလဲၣ်န့ၣ် ပကဒိကနၣ်သကိးလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပှၤတဂၤလဲၤတၢ်လၢကျဲ ဖဲအဝဲဒၣ်လဲၤဝဲဒၣ်ဆူ ယရူၤၡလ့ၣ်ဒီး အဝဲဒၣ်လဲၤဝဲဒၣ်ဆူယရံၤဃိန့ၣ်လီၤ. ဖဲလၢအလဲၤဝဲဒၣ်လၢကျဲအဆၢကတီၢ်န့ၣ် အဝဲဒၣ်န့ၣ် လီၤဘၣ်ဝဲလၢတမျိၣ်တမျိၢ်သ့ၣ်တဖၣ်န့ၣ်အကျါ, ဒီးတမျိၣ်တမျိၢ်သ့ၣ်တဖၣ်န့ၣ် အမၤဆူးမၤဆါအီၤ, အတီၢ်အီၤ, ခီဖျိလၢတမျိၣ်တမျိၢ်သ့ၣ်တဖၣ်န့ၣ် အမၤဆူးမၤဆါအီၤအဃိသတးဒီး အဝဲဒၣ်တူၢ်ဝဲဒၣ်တၢ်ဆါ ဒိၣ်ဒိၣ်ကလဲာ်ဘူးတံၢ်မးလၢ အကသံန့ၢ်လံာ်စီဆှံဘၣ်ဖျါထီၣ်ဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤတဂၤအံၤန့ၣ် မ့ၢ်ပှၤလၢအလိၣ်ဘၣ်ဝဲဒၣ်တၢ်မၤစၢၤဧါ. ဖဲန့ၣ်အဆၢကတီၢ်န့ၣ် လၢပှၤတဂၤအံၤအဂီၢ်န့ၣ် အလိၣ်ဝဲဒၣ်တၢ်မၤစၢၤဖးဒိၣ်န့ၣ်လီၤ. ပှၤလၢအထံၣ်ဝဲဒၣ်ပှၤတဂၤအံၤအဆၢကတီၢ်န့ၣ် မ့ၢ်ဝဲဒၣ်ဝံ, ဝံဖဲလၢအထံၣ်ဝဲဒၣ်ပှၤအံၤအဆၢကတီၢ်န့ၣ် တမၤစၢၤဝဲဒၣ်ဘၣ်, တမၤစၢၤဝဲဒၣ်ဘၣ်, လဲၤကပၢၢ်ကွံာ်ဝဲဒၣ်န့ၣ်လီၤ. ဒီးပှၤခံဂၤတဂၤလၢအထံၣ်ဝဲဒၣ် ပှၤတဂၤအံၤန့ၣ် အကဲဝဲဒၣ် တၢ်ဘူၣ်တၢ်ဘါခိၣ်နၢ် ကဲဝဲဒၣ်ပှၤလ့ၤဝံဖိန့ၣ်လီၤ. ဖဲလၢအထံၣ်စ့ၢ်ကီးဝဲန့ၣ် တမၤစၢၤဝဲဒၣ်ဘၣ်, ဒီးအလဲၤကပၢၢ်စ့ၢ်ကီးဝဲဒၣ်န့ၣ်လီၤ. ဒီးပှၤသၢဂၤတဂၤ တဂၤလၢအထံၣ်ဝဲဒၣ် ပှၤတဂၤအံၤန့ၣ် အကဲဒၣ်ပှၤစၤမရံဖိ, ပှၤစၤမရံဖိတဂၤအံၤ ဖဲလၢအထံၣ်ဝဲဒၣ်ပှၤတဂၤအံၤအဆၢကတီၢ်န့ၣ် အဝဲဒၣ်အိၣ်ဒီးတၢ်သိၣ်ကတိၤသးကညီၤနီၢ်နီၢ် ဒီးအဝဲဒၣ်လဲၤတမၤစၢၤဝဲဒၣ်ပှၤတဂၤအံၤ, ပတဲမၤလၢအဖုၣ်န့ၣ် လဲၤမၤစၢၤဝဲဒၣ် ပူၤလိၣ်ပူၤချ့သ့ၣ်တဖၣ်လၢအအိၣ်လၢအလိၤန့ၣ် တြူၢ်ကစီတကွံာ်ဝဲဒၣ်, ဒီး ဖှူလီၤဝဲဒၣ်အတၢ်ပူၤလီၢ်လၢသိဒီးစပံးထံန့ၣ် လံာ်စီဆှံဘၣ်ဖျါဝဲဒၣ်န့ၣ်လီၤ. ဒီးအဝဲဒၣ်တီၣ်ထီၣ်ဝဲဒၣ်ပှၤတဂၤန့ၣ်လၢဆၣ်ဖိကီၢ်ဖိအဂၤတဒုအလိၤ, ဒီးလဲၤတီၣ်ဆှၢအီၤလၢပျီၢ် ပှၤတမှံၤပျီၢ်တဖျၢၣ်အပူၤန့ၣ်လီၤ. ဖဲလၢလဲၤဆှၢဝဲလၢပှၤတမှံၤပျီၢ်အဆၢကတီၢ်န့ၣ် အဝဲဒၣ်ကွၢ်အံးထွဲကွၢ်ထွဲဖဲန့ၣ် ဒီးမုၢ်ဆ့ၣ်ထီၣ်တနံၤန့ၣ် အဝဲဒၣ် ထုးထီၣ်ဝဲဒၣ်အစ့တနီၤခံဘ့ၣ် ဒီးဟ့ၣ်လီၤဝဲဒၣ်လၢဘျီၣ်ဒိၣ်အအိၣ်, ဘျီၣ်ဒိၣ်အအိၣ်, ဒီးအဝဲဒၣ်စံးဝဲဒၣ်, ဘျီၣ်ဒိၣ်ဧၢ, သဲကဘၣ်လဲၤလၢဆူညါဒံး, သ့မ့ၢ်ဟဲက့ၤမး တၢ်ဘူးတၢ်စံး တၢ်ဘူးတၢ်လဲလၢအါန့ၢ်ဒံးအဝဲသ့ၣ်တဖၣ်န့ၣ် ယကဟ့ၣ်ကနၤခဲလၢာ်လီၤ. အဃိသတးဒီးပမ့ၢ်ကွၢ်ဝဲဒၣ် ပှၤလၢမဲာ်ညါခံဂၤ ကဲဝဲဒၣ်ခိၣ်နၢ်လၢပှၤယူးယီၣ်ဘၣ်ကဲဒီးပှၤအဲၣ်အီၤသ့ၣ်တဖၣ်လီၤ. ဖဲလၢအထံၣ်ဝဲဒၣ်ပှၤတဂၤအံၤန့ၣ် တမၤစၢၤဝဲဒၣ်ဘၣ်, ဒီးလံာ်စီဆှံဘၣ်ဖျါထီၣ်ဝဲဒၣ်လၢအလဲၤကပၢၢ်ဝဲဒၣ်န့ၣ်လီၤ. မ့ၢ်ကွၢ်ဝဲဒၣ်ပှၤစၤမရံဖိတဂၤ ခီဖျိလၢအိၣ်ဒီးတၢ်ဘၣ်ဖျါတၢ်အဲၣ်လၢနီၢ်အဃိသတးန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် လၢအဘီသ့ၣ်တဖၣ်လၢ ပှၤတဂၤအံၤအဂ့ၢ်လၢအဘၣ်ဖျါတၢ်အဲၣ်ပဒၣ်အဃိန့ၣ်လီၤ. ဒီးလံာ်စီဆှံတၢ်ဘၣ်ထွဲန့ၣ်ဖျါဝဲဒၣ်ဖဲ ယိၤဟၣ်အခိၣ် လူၤကၣ်အဆၢဒိၣ် 10 အဆၢဖိ 37 န့ၣ် အကဒုးတစဲးန့ၣ် ယ့ၣ်ၡူးစံးဝဲဒၣ် လဲၤမၤနဲဒ်န့ၣ်အသိးန့ၣ်တက့ၢ်. တၢ်ကတိၤလၢခံ ဒ်တဟါညါအံၤမ့ၢ်တၢ်ဂ့ၢ်လၢပမၤလိသကိးန့ၣ်မ့ၢ်ဝဲဒၣ် ခရံာ်ပျဲဘီတံနီၣ်အတၢ်ပနီၣ်, ဒီးဒ်သိးဒီးပကမ့ၢ်ဝဲဒၣ်ခရံာ်ပျဲဘီတံနီၣ်လၢအဂ့ၤတဂၤအသိးန့ၣ် ပကဘၣ်မ့ၢ်ပှၤလၢအဘၣ်ဖျါတၢ်အဲၣ်ပှၤလၢပခိၣ်ပဃၢၤ, တၢ်အဲၣ်ပှၤလၢ တၢ်အဲၣ်မၤစၢၤပှၤဂၤပှၤဂၤန့ၣ်လီၤ. တၢ်ဘျုးဒိၣ်မး, ဒ်ကစၢ်ယွၤဆိၣ်ဂ့ၤသုလံအကလုၢ်ကထါအသိးန့ၣ် ကဆိၣ်ဂ့ၤစ့ၢ်ကီး နိၣ်စံလိတၢ်အိၣ်ဖှိၣ် ဒီးပှၤလၢအဟဲဖဲကိးဂၤဒဲး, ဒီးခရံာ်အိၣ်ဖျဲၣ်ဒီးနံၣ်ထီၣ်သီကဟဲစိာ်န့ၢ်သုလၢတၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်သူၣ်ခုသးခု, ဒီးကတိၤတဘျုးလၢတၢ်ကီတၢ်ခဲခဲလၢာ်န့ၣ် မ့ၢ်တၢ်ဆိၣ်ဂ့ၤလၢခံကတၢၢ်န့ၣ်လီၤ. တၢ်ဒိၣ်ကီၢ်သူလ့ၤဆ့ၣ်နီၤ ဃုာ်ဒီးစုညါကွီၢ်လၢအတီ, ဒီးပှၤဘီဒၣ်စုကတီၢ်လၢအဘၣ်, ဒီးကမျၢၢ်သးဘိလၢအခဲလၢာ်သ့ၣ်သုဧၢ, အခဲအံၤ